ပာ်လီၤတနံၤညါအံၤ တၢ်ကျိဖိဒိၣ်တထံၣ်နီၢ်ခိၣ်ဘၣ်နီၤ, ယစံးလၢချံအဝဲဒၣ်ချံန့ၣ် လၢန့ၣ် နခိၣ်ဝဲတဂၤ အလဲၤပဲလီၤခီၣ်, လဲၤပဲလီၤကစု ပဘၣ်ဟံးန့ၢ်ပှၤအံၤ ကွ့မ့ၢ်ဒိၣ်န့ၢ်နီတခါဂၤန့ၣ်, ဟံးန့ၢ်, ဟံးန့ၢ်, လီၤစဲး, ပ ကလီၤ, အဝဲ ပှၤန့ၢ်ဒၣ် drone ဘ့ၣ်ဒံး, drone ဘ့ၣ်ဒံး, drone, drone မ့ၢ်ထူ, စဘၢ ပပာ်ဖိ, မ့ၢ်ဖိတ့ ဘၣ်စဲးဘၢနံၣ် ဘျုးခိၣ်ညါမ့ၢ်, ခိၣ်လၢ, အံၤ သခွဲးစံးဝါ, န့ၣ်ပယီၤ, အဝဲပယီၤလၢန့ၣ်, ပဟဲကဲလီၤပယီၤလၢ, လၢန့ၣ်, နီၢ်ဒါဘူၣ်, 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 တၢ်ထံဆးလီၤ. ယၤဒီး ယၤဒီး ပာ်လီၤယၤဒီးလၢ, အစၢဖဲန့ၣ်က့ၤဘၣ်ခးလၢအခိၣ်န့ၣ်ယၤ, သ့ၣ်ညါဝဲဒၣ်တၢ်အိၣ်တၢ်ခီၣ်မူလီၤ. စဘၢခးလၢအခီၣ်ဒူၣ်ပှဲၤယဲလဲၣ်. ပယီၤဖိလၢန့ၣ်.